တဝီညါဘၣ်လဲၤလီၤလၢတဝီသးပှၢ်အိၣ်, တဝီသးပှၢ်ကိးလီၤလၢဝဲနီၢ်က့ၤ, အိၣ်ဖှိၣ်ကတဲလီၤယမံၤလံ, တမံၤတမံၤ ဘၣ်လဲၤကနၣ်သီန့ၣ် ပဘၣ်ကလဲၤလီၤလၢ တဝီသးပှၢ်အိၣ်ကဲ, နသးလဲၤမၤမနုၤဒုလီၤ တဝီသးပှၢ်အိၣ်ပပၢ်, ဒီးသ့ၣ်ညါဝဲလၢဖိခွါ, လဲၤမၤမနုၤလဲၣ်အီၤဒုး, တၢ်ကိးလီၤလၢဝဲနီၢ်က့ၤမ့ၢ် အတၢ်လိၣ်ကအိၣ်တမံၤတမံၤဘၣ်သၢ, အဃိသတးန့ၣ် ပၢ်ကလဲၤလီၤဆၢဝဲနီၤ, အိၣ်တ့ၢ်လၢဟံၣ်နီၤ ပၢ်တဲနီၤ. လဲၤလဲၤတဝီသးပှၢ်မ့ၢ်တဲန့ၣ် တိၢ်နီၣ်ဃာ်မ့ၢ်ဘၣ်မး. တူၢ်လၢမူ, ဒီးဒၣ်လၢပတိၢ်နီၣ်ဃာ်မ့ၢ်ဘၣ်ယုၢ်ဒီး ပတိၢ်နီၣ်ဃာ်ဝဲ, ပတိၢ်နီၣ်မ့ၢ်တဘၣ်ယုၢ်မၤဘၣ်, နတဂၤ, ဒီးနဲမုၢ်ကနလဲၤဖဲလဲၣ်. ယလဲၤဃုမိၢ်မိၢ် ယတထံၣ်မိၢ်မိၢ်. နထံၣ်ဘၣ်ကၠိက့ၤလီၤခီအံၤန့ၣ် ပၢ်ကလဲၤလီၤနီၤ. ပကဘၣ်လဲၤကွၢ်ပုၢ်ဒ့ဧါ မ့ၢ်အလဲၤလံဧါ, မ့ၢ်အိၣ်လၢဟံၣ်ဧါ, မ့ၢ်အကျၢၤဝဲလံဧါ, မ့ၢ်တဝီသးပှၢ်ကိးလီၤ, ကလဲၤကွၢ်သီဒံး. ဝံၤဒ့, ဘၣ်လီၤကၠီ, အံၤဝံၤဒ့ တဝီသးပှၢ်ကိးလီၤန့ၣ် နသ့ၣ်ညါလံဧါ, မ့ၢ်အကတဲမနုၤလဲၣ် ပလဲၤလီၤကနၣ်သီယၤ. ကၠီမ့ၢ်ကိးလီၤဝဲဒုး ဘၣ်လဲၤကနၣ်ဝဲယၤ. ဝဲကၠီ, ဝဲကၠီ, ပၢ်ကနံၤက့ၤလၢနံၤယီၤ ယပၢ်တအိၣ်ဘၣ်ဒီး, နပၢ်လဲၤလီၤထူလၢမူ, ယပၢ်ဒီးတဝီသးပှၢ်ကိးလီၤဒီး လဲၤအိၣ်ဖှိၣ်ယၤ. ဆိကမိၣ်သးလၢအိၣ်ခိးယၤဒီး နတၢ်လဲၤလံနီၤ. လဲၤလံဒီးတံတံ. မ့ၢ်ကန့ၣ် တံတံကလဲၤပျးကၠိနပၢ်လီၤနီၤ. မ့မ့ၢ်တံတံ. ယပၢ်ဂၤတဝီသးပှၢ်မ့ၢ်ကိးလီၤန့ၣ်, လဲၤက့ၤ, မ့ၢ်ဟဲက့ၤဘျီဝဲကၠီဘျီ, တကျၢၤနီတမံၤဘၣ်. တၢ်တသ့လံာ်သ့လၢတကျၢၤပယီၤတၢ်တဲက့ၤဟဲက့ၤ, ဝဲကၠီတဲဝဲဘၣ်ဝဲလဲၣ်. အိၣ်ဖှိၣ်နာ်က့ၤတဘၣ်ဆၣ်သးမုာ် ဘၣ်ဟးကးကျၢၤက့ၤလၢ ဝဲမးမးလီၤမုာ်. မ့ၢ်ဘၣ်တဲတၢ်ယပၢ်တဂၤ, လီၤဃာ်ကဲသိးတၢ်လၢအပှၢ်သံလၢနချီတဘဲလၢၤဘၣ်န့ၣ်, ဘၣ်သးခိးကနၣ်လၢဟဲက့ၤတဲဝဲထံၣ်ဧါ. နတဲပုၢ်ဒ့, အဝဲအမၢကွဲးလီၤလံာ်ပူၤ ကွဲးလီၤမံၤဟါန့ၣ် တၢ်န့ၣ်, အမၢထိလီၤမံၤကဲကဲန့ၣ်, မၢထိလီၤမံၤသ့ၣ်မ့ၢ်ယဲဘျီ, ဆၢကမုၢ်ကျၢၢ်ဒဲး, ပမၤနီၢ်ပာ်ဟံၣ်ပဝဲညိပှဲၤဝဲမး, ယကဲန့ၣ်, ဖီလဲၣ်တကျၢၤ တၢ်တအိၣ်ကၠိအိၣ်ခီၣ်ယဲဒၣ်, အသးပှၢ်ဂ့ၤလၢနၤလီၤ မ့ၢ်တဂ့ၤလၢနၤဘၣ်ဒီး, ယၤဒ်တပျၢ် ဟဲက့ၤလံ, ဒ်ကျဲလီၤ, ကျဲဝဲ, ယကွဲးမူတဲလီၤနၤလီၤ, ယကွဲးမူမၢ, ယဒီးမၢထီၣ်လဲၤမၤဒ် ထီၣ်လဲၤမၤဒ်န့ၣ်ဒၣ်လဲာ် မၤလၢပှၤ, မၤညိပှဲၤပှဲၤန့ၣ်ဒၣ်လီၤ, လၢသုဟဲက့ၤဆိရၣ်ဒီး လၢယဆိနၤကလီၤပှၤကၠိတဂဲၤဒီး, နလဲၤလီၤချ့ဒီး ယဝဲလဲၤထိလီၤမံၤဘၣ်ဖၢလီၤ, ယလဲၤလီၤဆိနၤ, နအိၣ်လၢဟံၣ်လီၤမး နနၢ်လိၤမး ဝဲဆိနၤနဟး, အန့ၣ်လဲၤအိၣ်ဖှိၣ်ဟဲက့ၤလံသၢ, တဝီသးပှၢ်တဲမဒုလီၤ. နီၢ်မံၤလၢဖိခွါ တဝီသးပှၢ်မၢလီၤ အဝဲကွဲးနီၣ်မံၤကွဲးနီၣ်ဃါ, ပှၤကညီအိၣ်ပှဲၤဂၤပှဲၤဂၤလဲၣ် ကကဲန့ၣ်သ့ၣ်ဒၣ်လီၤ ဟံၣ်တဖျၢၣ်န့ၣ်, နမ့ၢ်ကဲန့ၣ်ပပၢ်, နမၢမငါကွဲးနီၣ်န့ၢ်နၤလီၤ. ဒီးပပၢ်မၢမၢနတံၤယၤန့ၣ် ကွဲးနီၣ်န့ၢ်ပပၢ်မး, တၢ်အဝဲ, တဝီသးပှၢ်တဲမဒုမဒု ပပၢ်ထံၣ်အတဘၣ်ယဲ တဲလၢပယီၤကျါလီၤ. အဝဲနတံၤယၤန့ၣ် တဲပၠးပၢ်လၢ, အဝဲ, ဘၣ်ကွဲးနီၣ်ကွဲးဃါ, ပ ပှၤလၢအိၣ်ဟံၣ်န့ၣ် ပှဲၤဂၤပှဲၤဂၤယဲန့ၣ်ဧါ, မၤမဒုတၢ်မၤတၢ်မၤယဲန့ၣ်, အမၢယဆီၣ်လီၤဒီးမနုၤလဲၣ်, ယစုမုၢ်တကဲလီၤဘၣ်ကွဲးယဲန့ၣ်, ပပၢ်ကွဲးတဘၣ် ပပၢ်မၢနတံၢ်ယၤန့ၣ်လဲၤလဲၤလဲၣ်. အန့ၣ်နဟးမၢဝဲတကဲန့ၣ် နမၤဃံသးသုး, အိၣ်တနၤမၤလိလံၤမၤလိလဲၤန့ၣ် တမၤလိဝဲ, မ့ၢ်စးန့ၣ်နဂီၢ်သးပၢ်ပၢ် ဖိလၢမူ, နတဘၣ်တဲယၤယဲန့ၣ်ဘၣ်နီၤ, နပၢ်အံၤတသ့လံာ်သ့လဲဘၣ်နာ်က့သ့ၣ်န့ၣ် နတလီၤဒိဘၣ်ဘၣ်နီၤ, ဝဲလၢညါပထံၣ်သးလံာ်ဒီးလဲၣ်ဖလီၤ, လၢညါပှၤသးပှၢ်တဲဝဲ, ပဖီၣ်ဃာ်လီၢ်ခိၣ်ဆၣ်မ့ၢ်ဃ့န့ၣ်, ဘၣ်ဆၣ်လၢမ့ၢ်န့ၣ် ပတလီၤဒိဘၣ်နီတဘျီဘၣ်နဟူဧါ, အခဲန့ၣ်အံၤသ့ၣ် နတလီၤဒိဘၣ်မး ထူလၢမူ, နဘၣ်တဲယၤယဲန့ၣ်ဘၣ်နီၤ, တလၢညါဒီးလၢညါလီၤပၢ်ပၢ်, တလၢညါဒီးတၢ်ခဲအံၤတဒ်သိးဘၣ်ပၢ်ပၢ်, ထူလၢမူ, အတဒ်သိးဘၣ်ချ့ယဲလဲၣ် နတဲပျးဘၣ်ယၤဒ်, နသ့ၣ်ညါယကဲလီၤန့ၣ်, တၢ်ခဲခဲန့ၣ် ဒ်သိးကိးဘ့ၣ်ဒ် ညၣ်သိးကိးအဘိလီၤ ပၢ်ပၢ်နဆိကမိၣ်ဝဲထံ ဒ်သိးကိးဘ့ၣ်ညၣ်သိးကိးဘိန့ၣ် အခီပညီကဲလဲၣ် ထူလၢမူ နတဲပျးယၤဒ်, တဲဒ်, မ့ၢ်တဲန့ၣ် ပၢ်ပၢ်ယကတဲနၤဒိ, လၢညါန့ၣ် နမ့ၢ်အိၣ်လၢကီၢ်ပူၤ ယမ့ၢ်အိၣ်လၢကီၢ်ချၢန့ၣ်, နကိးတုၤယကတုၤ ပၢ်ပၢ်နဆိကမိၣ်ဝဲထံ ဒီးတၢ်လၢညါဒီး ဖိတအိၣ်ဒီးပကိးကၠိဟူဘၣ်ဧါ, နတဂၤအံၤ, န့ၣ်လီၤ ပၢ်ပၢ်ယအဲၣ်ဒိးတဲနၤန့ၣ် တၢ်ဝဲန့ၣ်လီၤ, တၢ်ခဲန့ၣ် ပမ့ၢ်သ့လံာ်သ့လဲၣ်န့ၣ် ပမၤအီၣ်ထၢၣ်ဘီလီၤ ပၢ်ပၢ်, မ့ၢ်တလဲၤဂံၢ်လဲၤဘါဘၣ် ဘိၣ်တလိၣ်သံလီၤ ပၢ်ပၢ်, ခဲနတသ့လံာ်သ့လဲၣ်ဘၣ်န့ၣ် နဝဲလၢနကတၢၢ်န့ၣ် နဘၣ်ဟးမၢအီၣ်ပှၤနမဲာ်သ့ၣ်စး ပၢ်ပၢ်, ဒီးထူလၢမူတၢ်, ပတသ့ဒီးပမၤတဘၣ်ဒီးပဘၣ်မၢပှၤန့ၣ်, ပဘၣ်မဲာ်စးလီၤယဲလီၤ, နမၢအီၣ်ဝဲန့ၣ်ယၤ နမၢအီၣ်ဝဲန့ၣ်ညီနုၢ်က့ ပၢ်ပၢ်, ထူလၢမူတဂၤ တဲပ့ၤပိာ်နတဲအါထီၣ်တၢ်တဂ့ၤ, အိၣ်ယဝဲထံတဂ့ၤ လဲၤလဲၤလဲၤ, အိၣ်ယဝဲထံ ယကပီၣ်တံၢ်ဘၣ်နီၤ, အိၣ်ဒီးဖိသ့န့ၢ်ပၢ်န့ၣ်, အဝဲယၤဒိၣ်ထီၣ်နဲၣ်နဲၣ်လံ ယတလီၤဒိဘၣ်ဒီး စဲးဒိၣ်မစုလၢ ယီၢ်မးမ့ၢ်ဝဲဝဲလၢ ယီၢ်မး, တမ့ၢ်ဂၤဟဲကိးဒီးဟံၣ်ခီၣ်ထံးတဂၤန့ၣ်, နလဲၤသူၣ်တဂ့ၤသးတဂ့ၤဘၣ်ယၤ လိၣ်မံၤမံၤအီၤ, မၤလၢယီၢ်မးမံၤဝဲလၢ, ယီၢ်မးမၤအါပ့ဝဲလၢ အဘၣ်လဲၣ်နီၤ နတဲမနုၤဒ်လဲၣ်, အမါယီၢ်မးယီၤဒၣ်လံ ယီၢ်မးမ့ၢ်ဝဲဘူးလၢမၤလံ, တဲလီၤလၢပယီၤလီၤထူသံယၤလဲၣ်, ယ မနုၤဒ်လဲၣ်နတဲ, မၤလၢယီၢ်မးလံ, ယီၢ်မးအယိန့ၣ်စံၣ်ဒၣ်လံ အပျါန့ၣ်စံၣ်ဒၣ်လံ မ့ၢ်အိၣ်တဲလီၤကလီၤဒၣ်လံ မၤလံ, မၤလံနမလဲၣ်ဘူးလၢ အဝဲအိၣ်ဒီးအဘိကျိ, ဘျီဒ်အဘံၣ်ပျါယဲန့ၣ်, ဘျီ ထံကမျၢၢ် ခူၣ်ခူၣ်ယဲန့ၣ် နီၢ်တရီဧါ, အယိန့ၣ်လံ အပျါန့ၣ်လံ, ပယဲထံမံအိၣ်ဝဲတဲဝံၤကလီၤလဲၣ်ဒၣ်လံ, ယသ့ၣ်ညါလံ, နတဲအကဝီၤကျိၤလီၤဒ်အဘံၣ်ဘၣ်တဘ့ၣ်န့ၣ်ဧါ အိၣ်ဒီးအပူၤန့ၣ်ဧါ, ဘျီပှၤဂီၤန့ၣ်မ့ၢ်ဧါ, မၤလံအဲၣ်ဒိးဝဲယီၢ်မး ယူၤမ့ၢ်လၢ နီၢ်နီၢ်န့ၣ်ညါအီၤနီၤ နတၢ်တဘ့ၣ်န့ၣ်, ပျဲပျဲလံဝဲမၤလံယူၤမ့ၢ်လၢ တတိဒီးပယီၤမုၢ်ကမၣ်လံဧါ, နီၢ်တရီတအိၣ်ဘၣ်လဲၣ်, ပှၤထူလၢမူဒ်, ဝဲပှၤ, လၢမူ, လဲၤဒ်, ဘၣ်လီၤပၢ်, လဲၤဒ်, နမုၢ်ဂၤအဟဲတဲမဒ်လဲၣ်ပၢ်, ထံယၤတဘၣ်လဲၣ် အဟဲဃ့နီၢ်တရီဟီဧါ, အဟဲဆါတၢ်ဟီဧါ, ဒီးအဟဲဆါမဒုလီၤဖိခွါန့ၣ် ကးသးမး, ဒီးဒီးဘၣ်လီၤယီၤဒၣ်လဲာ်, ဒီးဒီးယီၢ်မးလီၤယီၤဒၣ်လံ တူၢ်လံ န့ၣ်အဖံးလၢပျဲပျဲအူနီၤ, အီပၢ်ပၢ်, ယဲက အတဲဝဲအဟဲဆါနီၢ်ဒိကွၢ်နသးဟံၣ်အီၤပၢ်ပၢ် အဟဲဆါနီၢ်ဒိကွၢ်ဟီဧါ, ပပၢ်တကျၢၤဒီး ဒီးနီၢ်ဒိကွၢ်အိၣ်လံဒီးဖိခွါ, ဟံးလဲၤဝဲလဲၣ် နတဲအီၤန့ၣ်, ဟံးလဲၤဘၣ်နီၢ်ဒိကွၢ်အိၣ်လံတဲအီၤန့ၣ်, ယီၢ်မးစံးဘံၣ် ဒီးဒီးမယူၤဒီဘူ, နီၢ်မးဒီးအမ့ၢ်အီၣ်မဲာ်နီၤဒီးဒီး, အဖိခွါ, နယါ လီၢ်ခၢၣ် အဟဲဆါနီၣ်ဒိကွၢ်သ့ၣ်တၢ်လၢ်. ဟဲဆါနီၣ်ဒိကွၢ်ဒီး ယဆိကမိၣ်လၢမနုၤလီၤပပၢ်. ယပပၢ်ဆိကမိၣ်လၢ ယတၢ်အတဲဝဲအံၤ လီၤဒီး ထံကမျၢၢ်ယၤ ပပၢ်ဆိကမိၣ် အယၤအဘိအယၤပျါဒီး အဘံၣ်ပျါဒီး ဆိကမိၣ်လၢ မ့ၢ်နီၣ်တရီဟီသးဒီး ပပၢ်ဆိကမိၣ်နီၣ်တရီဒီး တၢ်နၤယၤပပၢ် ယမ့ၢ်ဘၣ်တဲန့ၣ် အဒ်သိးဒီးကၠီမုၢ်ဒုလဲၣ် နမ့ၢ် မနုၤကၠီမုၢ်ဒုလဲၣ် နတဲပျးယၤဒ် နတဲဘၣ်တုၤလၢကတၢၢ်ဒ် မနုၤကၠီမုၢ်ဒုလဲၣ်. အဒ်သိး ထံလီၤဆူလၢကုပူၤလဲၣ် အပှဲၤတသ့နီတဘျီလဲၣ် ပပၢ်.